ကဲ, ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. န့ၣ်မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလီၤ. တနံၤညါအံၤဒုး ဆိကမိၣ်သးဒုး ပှၤကိးဂၤဒဲး လီၤဆီဒၣ်တၢ်လၢပှၤဂၤမ့ၢ်တသးခုန့ၣ် ဆိကမိၣ်သးဒုး ယဘရ့သးဖိ, ပှၤလၢအကွၢ်ယ YouTube channel သ့ၣ်တဖၣ်ဒုး ယနာ်သပှၢ်တၢၢ်လၢ ကသးခုလီၤ. ဒီးမ့ၢ်တၢ်ကစီၣ်လၢအမုာ်လီၤ. အဝဲသုးကျိၤဒီဘိ သုးက့ဃုသုးကျိၤ ခီပညီသုးက့ဃု ပှၤမၤသကိးတၢ် KNDO, KNLA, PDF သ့ၣ်တဖၣ် မၤလီၤသဘှံးကွံာ်ဝဲဒၣ် ပယီၤသုးကျိၤဒီဘိန့ၣ်လီၤန့ၣ် တၢ်လၢ ယအဲၣ်ဒိးပာ်ဖျါဝဲတၢ်ဂ့ၢ်တၢတၢတခါ, ဒီးဆူညါတခါန့ၣ် အဝဲ သုးက့သၢခဲအံၤန့ၣ် တၢ်ဒုးတၢ်ယၤဆူၣ်ထီၣ်ဝဲဒၣ်ကွ့ၢ်ကွ့ၢ်လီၤန့ၣ် အဝဲ လၢယအဲၣ်ဒိးတဲအီၤတခါ, ဒီးဆူညါတခါန့ၣ် ခဲအံၤန့ၣ် AA အတၢ်ဘၣ်ထွဲဒီး India ဒီး ပကတဲ Bangladesh သ့ၣ်တဖၣ်န့ၣ် အဝဲဂ့ၤထီၣ်ဝဲဒၣ်န့ၣ်လီၤ. ဒီးတၢ်ကစီၣ်အဂုၤအဂၤဒုး ကပာ်ထွဲတနီၤသ့ၣ်နီၤ, ပကတဲဆိအံၤတခါ, တၢ်ကစီၣ်န့ၣ် တၢ်ကစီၣ်န့ၣ် channel ကိး channel လံန့ၣ် အဝဲဟးထီၣ်လံ. ဒီးပှၤပာ်လီၤလၢ ရံအပူၤအိၣ်က့ၤ လၢ YouTube ပူၤအိၣ်က့ၤ အိၣ်တလံလံ. အဃိသတးဒီး ယကတဲကီးလၢပှၤကညီကျိာ်န့ၣ်လီၤ. ပယီၤအသုးန့ၣ် စးထီၣ်လၢပှၤမၤန့ၢ်ဘျၢၣ်ဒိၣ်ဝံၤအလီၢ်ခံန့ၣ် သုးပာ်ဖှိၣ်သ့ၣ်တဖၣ်န့ၣ် အဝဲလဲၤကဝီၤဝဲဒၣ်သံၣ်ဘီဘိ ဒီး ခးဝဲဒၣ်လၢ sniper ဒီး drone သ့ၣ်တဖၣ် ပူၤထံးပူၤထံးန့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢပယီၤအသုးတခီဒီး အဝဲပကတဲလဲၣ်န့ၣ် ခးဒၣ်ကျိဒိၣ်ဒီး ကျိဖိသ့ၣ်တဖၣ် မုၢ်ဆါဆဲးလၢမုၢ်နၤလီၤ တအိၣ်ဘှံးအိၣ်ကသါဘၣ်. ဒီးပယီၤအသုးန့ၣ် အဝဲပျံၤတၢ်ဒ်န့ၣ်အဃိသတးဒီး တၢ်မၤလ့လ့ အဘုၣ်ဟၣ်အိၣ်တ့ၢ်ဝဲဒၣ်လၢ ပကတဲဝီၤလ့ၣ်ဃီန့ၣ် အဝဲမၤလိာ်အါထီၣ်ဝဲဒၣ်ဘုၣ်ဟၣ်, ခီပညီန့ၣ် ဆှၢလီၤန့ၢ်သးပှၢ် နတဆှၢလီၤဒီး ခီပညီ ကဘၣ်ဟ့ၣ်လီၤကွံာ်အသးလီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ အဝဲသ့ၣ်တဖၣ် တဲပာ်ဖျါဝဲန့ၣ်လီၤ. ဘၣ်ဆၣ်ဒီး ဖဲ 27 သီနံၤန့ၣ် ပယီၤသုးကျိၤန့ၣ် ဟးထီၣ်ဝဲဒၣ်ခံဘိ, ဟးထီၣ်ဝဲဒၣ်ခံဘိ, ဒီးကမ့ၢ်ဒၣ်ဖဲတဘိန့ၣ် ပှၤ 30 40 30 ဘျဲၣ် 30 ဘျဲၣ်ဖဲန့ၣ် ခံဘိလၢာ်ဒီးကအိၣ်ဒၣ်ပှၤ 70 ကဘျဲၣ်ကပိာ်ကပၤဖဲန့ၣ်န့ၣ်လီၤ. ဒီးဟးထီၣ်ဒီးတနီၤနီၤန့ၣ် ဟဲခီဝဲဒၣ်လၢမီကၢ, ဒီးခီလၢယိၤကီၢ်ဒီးက့ၤနုာ်လီၤဝဲဒၣ်ဆူ ပှၤကညီကီၢ်တပၤအိၣ်စ့ၢ်ကီး, ဒီးအဂၤတပၤန့ၣ် ဟဲဝဲဒၣ်လၢ ထံမ့ၢ်ကလၤကျိ တပၤစ့ၢ်ကီးန့ၣ်အိၣ်ဝဲဒၣ်လီၤ. ဒီးပယီၤအသုးန့ၣ် တုၤလၢအဟဲလီၤဖဲန့ၣ်ဒီး အဝဲန့ၣ် ပှၤတဝီဖိထံၣ်အီၤ, ဒီးခီပညီန့ၣ် ဒုးသ့ၣ်ညါဝဲဒၣ် ပှၤဘၣ်မူဘၣ်ဒါ ပကတဲလၢပှၤလၢအဘၣ်ထွဲလိာ်အသးဖဲန့ၣ်ဒီး စံးဝဲဒၣ်လၢ ပယီၤသုးန့ၣ်တုၤလီၤလၢဝီၤလ့ၣ်လံ. ဒ်သိးယတဲမုၢ်ဘီအသိးန့ၣ် သုးခိၣ် ပကတဲလၢသုးခိၣ် ဆွံဝါတဲဝဲဒၣ်လၢခီပညီကဟဲခီသးတၢ်လီၢ်ဒီး တမ့ၢ်လၢကဃ့အခွဲးဒ်သိးလၢညါဘၣ် တၢခံသၢဒီးဖျိအီၤလၢလီၤ. အဃိသတးဒီး လၢတၢ်ဂ့ၢ်အဃိသတးန့ၣ်န့ၣ် ပယီၤအသုး ပကတဲလဲၣ်န့ၣ် လၢတၢ်ဂ့ၢ်အဃိသတးန့ၣ်ဒီး ပယီၤသုးဒုးနုာ်လီၤတဘျီဃီဒီး တၢ်ပၢၢ်ဆၢဖိသ့ၣ်တဖၣ် ပကတဲမၤဖျဲးစုဖျဲးခီၣ် ဒီးအဝဲန့ၣ်န့ၣ် နုာ်လီၤကဝီၤလၢမဟါတနံၤလံ. ဘၣ်ဆၣ်နာ်တနံၤညါအံၤ ဖဲကဘၣ်ဖဲနၣ်ရံၣ် 10 ဧါ ဖဲန့ၣ်အဆၢကတီၢ်န့ၣ် ပသ့ၣ်ညါလၢသုးပာ်ဖှိၣ်သ့ၣ်တဖၣ်ကဝီၤအီၤဒီးခးအီၤန့ၣ်လီၤ. ဒီးတၢ်ကွဲဝဲဒၣ်လၢအဟးထီၣ်လၢ တဒ့ဟးထီၣ်အဆၢကတီၢ်န့ၣ် တဲဒၣ်လၢပယီၤအသုးန့ၣ် ကသံဝဲဒၣ်ပှၤ 40 ဘျဲၣ်, ဒီးမ့မ့ၢ်လၢပှၤဖီၣ်န့ၢ်ဟီန့ၣ် ကအိၣ်ဝဲဒၣ် 30 ဘျဲၣ်န့ၣ်လီၤ. ဒီးပထံၣ်ဘၣ်လၢ အဝဲန့ၣ်န့ၣ် ပှၤပာ်လီၤလၢတၢ်ဂီၤမူပူၤစ့ၢ်ကီး ပှၤဖီၣ်အီၤဒီး အဝဲန့ၣ်န့ၣ် ပှၤတၢထီၣ်လၢကါဝၤစၢဃာ်ပျံၤတဘိဃီ ပှၤကွဲးလီၤဆဲးအဲၣ်တၢ်ဒုးအိၣ်ဝဲကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး မ့ၢ်တၢ်တခါလၢအဂ့ၤလီၤ. အဝဲန့ၣ်တခါ, ဒီးလၢတၢ်ဒုးတၢ်ယၤဝဲန့ၣ်န့ၣ် သဝီဖိပှၤ 300 ဘျဲၣ် စံၣ်ဃာ်ဝဲဒၣ်ဆူယိၤကီၢ်န့ၣ်လီၤ. ဘၣ်ဆၣ်ဒီးယိၤဃီန့ၣ် အဝဲ လၢတၢ်ခီပညီန့ၣ် ပကတဲခဲအံၤန့ၣ် တအိၣ်သးဂ့ၤထီၣ်ဖးဒိၣ်ညါ, ယိၤန့ၣ်လၢညါမ့ၢ်ထံၣ်ပှၤဟဲစံၣ်ဃာ်ဒီး အဝဲမီက့ၤဝဲ နာ်က့န့ၣ် ခီဖျိလၢ ထံဆၢကီၢ်ဆၢသ့ၣ်တဖၣ် ဟူထီၣ်ဝဲဒၣ်တဆီတဆီအဃိသတးန့ၣ် အဝဲသ့ၣ်တဖၣ်န့ၣ် တုၤလၢပှၤဟဲနုာ်လီၤန့ၣ် အဝဲသ့ၣ်တဖၣ် ပျဲပကတဲလဲၣ်န့ၣ် ပျဲဝဲဒၣ်ဂ့ၤဂ့ၤလီၤမ့ၢ်နီၤ, ဒီးအံးထွဲကွၢ်ထွဲဒီးတၢ် ပကတဲလၢ တၢ်အီၣ်တၢ်အီသ့ၣ်တဖၣ် ဒီးအဝဲဟံးန့ၢ်ဝဲတၢ်ဘံၣ်တၢ်ဘၢ ဒီးလၢထံဆၢကီၢ်ဆၢစ့ၢ်ကီးန့ၣ် ယိၤသ့ၣ်တဖၣ်န့ၣ် အဝဲ ပကတဲလၢ ယိၤသ့ၣ်တဖၣ်န့ၣ် လၢထံဆၢကီၢ်ဆၢစ့ၢ်ကီးန့ၣ် ယိၤသ့ၣ်တဖၣ်န့ၣ် အဝဲ ပကတဲလၢ ကဟုကယာ်ဝဲဒၣ်ထံဖိကီၢ်ဖိ ဒီးအတၢ်ဘံၣ်တၢ်ဘၢစ့ၢ်ကီးန့ၣ် ဟဲလီၤဝဲဒၣ်န့ၣ်လီၤ. ဘၣ်ဆၣ်ဒီးတုၤလၢပှၤမၤရှဲမၤပျီကွံာ်ဝဲဒၣ် ပယီၤသုးသ့ၣ်တဖၣ်န့ၣ်ဝံၤ ဝံၤဒီး ပထံၣ်ဘၣ်လၢ ကဘီယူၤန့ၣ် ဟဲဝဲဒၣ်ခံဘ့ၣ်တၢ်တၢ်လၢဂီၤလ့ၣ် ပကတဲဂီၤလ့ၣ်ဖဲန့ၣ် ဒီးဒ်သိးလၢသ့ၣ်ဘီဘူန့ၣ် အဝဲမၤသး အဒၢက့ၣ်နုာ်ဆူယိၤကီၢ်န့ၣ်ဒိၣ်တကဲး အဃိသတးန့ၣ်ဒီး ကဘီယူၤဟဲဝဲဒၣ်ခံဘ့ၣ် F-16 န့ၣ်နီၤ Jet F-16 န့ၣ် fighter, jet fighter မ့ၢ်နီၤ အဝဲနုာ်လီၤခီတလၢဝဲဒၣ်ယိၤကီၢ်ခံဘ့ၣ်ဒီးလဲၤတ့ၢ်လီၤဝဲဒၣ် တၢ်တီတီလၢအဝဲန့ၣ် စိၤစံမံၤ လၢ KN DKBA အဌာနချုပ်အိၣ်န့ၣ်လီၤ. ဒီးဖဲလၢအတ့ၢ်လီၤဝဲဒၣ် DKBA ဌာနချုပ်န့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ ပှၤဘၣ်ဒိဘၣ်ထံးဝဲဒၣ်န့ၣ် အိၣ်ဝဲဒၣ်တဂၤစ့ၢ်ကီးန့ၣ်လီၤ. ပှၤဖိသၣ်ဘၣ်ဒိဝဲဒၣ်တဂၤန့ၣ်လီၤ. ဒီးလၢဖဲန့ၣ်န့ၣ် ဆၢကတီၢ်န့ၣ်တုၤလၢ ပယီၤနုာ်လီၤဝဲဒၣ်တလဲၤတလၢလံတဘျီဃီလံန့ၣ် ဖဲလၢ 1 နၣ်ရံၣ် မံးနံး 40 ဆၢကတီၢ်န့ၣ် ပထံၣ်ဘၣ်လၢယိၤစ့ၢ်ကီးန့ၣ် တၢ်ကစီၣ်ပာ်ဖျါလၢယိၤဝဲဒၣ်ပျၢ်လီၤဝဲဒၣ် အ jet ခီပညီန့ၣ် လၢဒီသဒၢထံဆၢကီၢ်ဆၢဒ်သိးလၢ ပယီၤမၤပျံၤမၤဖုးဝဲဒၣ် အပှၤထံဖိကီၢ်ဖိသုတသ့အဂီၢ်န့ၣ် အဝဲပျၢ်လီၤစ့ၢ်ကီး အကဘီယူၤခံဘ့ၣ် ဒီးယူၤထီၣ်ဝဲဒၣ်လၢတၢ်ဖးဖီဒီးဟဲဝဲဒၣ်န့ၣ်လီၤ. ဘၣ်ဆၣ်ဒီးကဘီယူၤ ပယီၤကဘီယူၤဒုး တၢ်သ့ၣ်ညါဘၣ်အီၤလၢ ဟဲခါဒၣ်တဘျီလီၤ. နလီၤဝဲဒၣ်လၢစိၤစံမံၤ လၢပကတဲ DKBA အဌာနချုပ်အပူၤန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်က့ၤလၢတၢ်ဒုးတၢ်ယၤန့ၣ် ပှၤပာ်လီၤလၢတၢ်ဂီၤမူကိးန့ၣ်အိၣ်တခါ အဝဲန့ၣ်သုးခိၣ်ဒးဘီ အနီၢ်ကစၢ် ပကတဲခိၣ်နၢ်ဖးဒိၣ်ဘၣ်ဆၣ်သနာ်က့န့ၣ် လၢတၢ်ဒုးတၢ်ယၤန့ၣ် ဖဲလဲၣ်တဘျီန့ၣ် အဝဲအါတက့ၢ်လၢပာ်ဃုာ်လၢပှၤဖိဒံဖိသၣ်အကျါ ပာ်ဃုာ်ဝဲဒၣ်လၢ ပကတဲလဲၣ် ပှၤဒုးတၢ်တၢ်ကျါ သုးခိၣ်စီၤကီၢ်မ့ၢ်ဂ့ၤ အဝဲန့ၣ်သုးခိၣ်ဒးဘီမ့ၢ်ဂ့ၤ ပှၤတဆၢန့ၣ်န့ၣ် ဒီးသုးခိၣ်လၢအဂုၤအဂၤလၢပတသ့ၣ်ညါမံၤဒုးအိၣ်ဒီဒူၣ်လီၤန့ၣ် နကဝဲသ့ၣ်အီၤဒုး မၤသးမူဖျါလၢ social media ပူၤဘျီဘျီ အဃိသတးန့ၣ်ဒီး ကိးဒဲးန့ၣ် ပှၤပာ်လီၤဝဲမူကိးန့ၣ် သုးခိၣ်ဒးဘီဒၣ် အကစၢ်ဒၣ်လဲာ်န့ၣ် ပာ်ဝဲဒၣ်လၢ ပှၤတၢ်ဒုးတၢ်ယၤဝဲန့ၣ်အပူၤ ဒီးအဝဲကၠိစ့ၢ်ကီးဒီးပကတဲလဲၣ်န့ၣ် ဒၣ်စဲတဖျၢၣ် ဒီးပကတဲ 16 မီထးတခိၣ်န့ၣ်လီၤန့ၣ် အဝဲ တၢ် social media ပာ်ဖျါထီၣ်ဝဲ ပှၤတနီၤနီၤဒီးကထံၣ်လံ ပှၤတနီၤနီၤဒီးထံၣ်ဘၣ်န့ၣ် ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢန့ၣ်အမဲာ်ညါန့ၣ် ပထံၣ်ဘၣ်လၢဆၢကတီၢ်ခဲအံၤန့ၣ် ဒ်သိးနာ်က့လၢ ပယီၤဒ်သိးလၢ အအိၣ်လၢမီဖိခံမ့ၢ်ဂ့ၤ ဒီးလၢကနဲလ့မ့ၢ်ဂ့ၤန့ၣ် ပှၤဒုးအီၣ်တၢ်လီၢ်ကိးတီၤဒဲးလီၤ. အဃိသတးန့ၣ် သ့ၣ်ဘီဘူခဲအံၤဒီးအစုကအိၣ်တတုၤဘၣ် ဒီးမ့ၢ်ဆူမဲာ်ညါ အတၢ်အိၣ်သးမ့ၢ်ကဟ့ၣ်လီၤအသးတဟ့ၣ်လီၤဟီဒုးတအိၣ်တဘၣ်ဘၣ်. အဝဲယထံၣ်လၢသရၣ်မုၣ်တဂၤကွဲးလီၤဝဲဒၣ်လၢအလံာ်ပူၤန့ၣ် ဘိၣ်ကၠံ အဝဲကိးပယၤကိးဆဲးပယၤပယီၤလၢဘိၣ်ကၠံ ခီပညီဟ့ၣ်လီၤနသးသၢ မ့ၢ်တဟ့ၣ်လီၤနသးဒုး နကတိၤထီၣ်ဒီးနပၢ်ဟီ အဝဲန့ၣ် ကွဲးလီၤဒ်န့ၣ် ဒီးလၢဖဲလၢအဝဲန့ၣ်န့ၣ် ပှၤမၤဝဲဒၣ်မူကိးန့ၣ် အဝဲမုၢ်နံၤမုၢ်သီန့ၣ်အိၣ်ကၢနၤလီၤ. အဝဲပယီၤအသုးန့ၣ် ပှၤမၤန့ၢ်ဝဲဒၣ်ကျိဒုးအံၤ ဆၢဘၢန့ၣ်ခိၣ်တစှၤဘၣ် ဆၢဘၢန့ၣ် ပှၤမၤန့ၢ်သၢခိၣ် ဒီးပကတဲ sniper န့ၣ် တခိၣ်ဧါ, ဘျီန့ၣ် ပကတဲ စဲးလးန့ၣ် တဘျုးခိၣ်ဒံးကး, ဘျီန့ၣ်လၢအဝဲကီၢ်လီၤဝါထုးထီၣ်ဝဲဒၣ် 40 မမမ့ၢ်နီၤ လၢမီထးဖိန့ၣ် န့ၢ်စ့ၢ်ကီးဝဲဒၣ်တခိၣ်, ဒီးန့ၢ်အါကတၢၢ်ဝဲဒၣ်လၢ K3 မီထးန့ၣ် K3 မီထးန့ၣ် န့ၢ်ဝဲဒၣ်လွံၢ်ခိၣ်, ဒီးထူအံၤဟးအပျီ ထူအံၤဟး ကိၣ်မၤဒိၣ် ထူအံၤဟးန့ၣ် တခိၣ် ဒီးပကတဲထူအံၤဟးလၢဒိၣ်ထီၣ်ခါန့ၣ် န့ၢ်စ့ၢ်ကီးဝဲဒၣ်သၢခိၣ်န့ၣ်လီၤ. ဒီးကျိမ့မ့ၢ်ကျိဖိဒုဒီဒူၣ်ဒီထၢလီၤန့ၣ်နီၤ, အဃိသတးန့ၣ် ကန့ၢ်မၤန့ၢ်ကျိဒု မ့မ့ၢ်လၢတအါန့ၢ်န့ၢ်ဘၣ် မ့မ့ၢ်လၢ ကျိအခိၣ် 30 50 60 ဒုအိၣ်လံ. ဘၣ်ဆၣ်ဒီးပယီၤန့ၣ် မ့ၢ်အိၣ်ဘၣ်ဖဲ 70 အဘျဲၣ်န့ၣ် လၢစရီပူၤဟီန့ၣ် ကဖျါဒၣ်ဖဲပှၤမၤန့ၢ်အီၤမူကိးန့ၣ် ကအိၣ်ဒၣ်ပှၤထံၣ်အီၤန့ၣ် အသံ ဒီးပှၤဖီၣ်န့ၢ်မူဒံးအီၤန့ၣ် အိၣ်ဒၣ်ဝဲ 60 ဘျဲၣ်ဒ်လီၤ. ဘၣ်ဆၣ်ဒီး အဝဲယထံၣ်လၢပှၤပာ်လီၤလၢတၢ်ဂီၤမူန့ၣ် ပှၤပိာ်မုၣ်ပှၢ်တဂၤတဲဝဲ ပယီၤစံးမူကိးဖဲန့ၣ် ဟါမၢ်အံၤလံ အတၢ်စံးဖဲပှၤဖဲန့ၣ် အဃိသတးန့ၣ် ပှၤကညီလိာ်ဃုက့ၤအီၤ အဃိသတးန့ၣ်ဒီးအဝဲန့ၣ်န့ၣ် ဘၣ်ဘၣ်လၢကစံးဟါမၢ်န့ၣ် ကအိၣ်တနီၤ ဒီးအဝဲန့ၣ်န့ၣ် ဃူလိာ်ဃိာ်လိာ်ဂၤသးဒီး ပှၤဃုအီၤဒီး မ့မ့ၢ်လၢ ပကတဲတနီၤနီၤဒီးကၠိဂၤအကျိဒီးကစံးမကၢ်, တနီၤနီၤဒီး ပကတဲလၢ တကၠိဂၤအကျိဘၣ်ဒီး ကစံးဒၣ်ကျိယါန့ၣ်ကအိၣ် တနီၤနီၤကက့ၤစးလီၢ်ခံဒီးကီကီ ကလဲၤဆူမဲာ်ညါဒီးကီကီ, အဃိသတးန့ၣ်ဒီး ပကွၢ်ဒီးသုးကျိၤဒီဘိန့ၣ် ပျိဒီဘိလံနီၤ. လၢညါသုးခိၣ်အဲၣ်စ့ဝါခးစ့ၢ်ကီးဖဲအူကရ့ၣ်ထၣ်န့ၣ် မၤသးဒ်န့ၣ်လီၤ. အဝဲ ပယီၤအသုးကျိၤ ဟဲဒီဘိန့ၣ် တၢ်ဝ့ၢ်ခိၣ်သးဃံဒီး ဆၢဘၢချံန့ၣ် ပကတဲလဲၣ် ဒီဘိန့ၣ် လီၤတီၢ်ဒီဘိယါန့ၣ် နတနံၤညါနာ်က့ဒီး အဝဲဆိကမိၣ်သးတၢ်မံမီၢ်အၢပျီၢ်သီအၢကအိၣ်ညါသၢ တၢ်လိၣ်အီၤဒ်န့ၣ်ခါဒုနီၤ. အဝဲန့ၣ်တခါ တၢ်လၢပအဲၣ်ဒိးတဲ ဒီးဆူမဲာ်ညါတခါ ဒီး ဆူမဲာ်ညါဒု အဝဲ ပက update န့ၢ်သုသၢ update န့ၢ်သုကွ့ၢ်ကွ့ၢ်, ဒီးဆူမဲာ်ညါတခါန့ၣ် ယအဲၣ်ဒိးပာ်ဖျါန့ၣ် အဝဲသုးက့သၢတၢ်ဒုးတၢ်ကစီၣ်န့ၣ် အဝဲယဟံးန့ၢ်လၢ BBC အတၢ်ကစီၣ်ပူၤမ့ၢ်နီၤ. BBC တဲဝဲဒၣ်ဒ်လဲၣ်န့ၣ် ခဲအံၤန့ၣ် သုးက့သၢန့ၣ် ခီဖျိလၢပယီၤသုးန့ၣ် အဲၣ်ဒိးဟံးန့ၢ်က့ၤဝဲဒၣ် ပရဲၣ်ကျိၤကၢၢ်ခိၣ်အမုၢ်ထီၣ်တပၤ, ဒီးတကးဒံးဘၣ်န့ၣ် ကဘၣ်ဆှၢတၢ်အီၣ်တၢ်အီဆူ အဝဲန့ၣ်န့ၣ် သုးက့ယဲၢ် ဒီး ပကတဲသုးက့ယဲၢ်ဟီၣ်ကဝီၤက့ၤ ဒီးကဘၣ်ဆှၢဒၣ်ဆူ သုးက့သၢလၢအအိၣ်ဝဲဒၣ်ဒ်သိးလၢပကတဲမုၢ်သဲး သ့ၣ်တဖၣ်န့ၣ်အဂီၢ်စ့ၢ်ကီး, အဃိသတးန့ၣ်ဒီး အဝဲခဲအံၤန့ၣ် ဂုာ်လိာ်ဂဲၤလိာ်ဝဲဒၣ်, ဒီးအဝဲန့ၣ်န့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်ကိးမုၢ်နံၤဒဲး, ဒီးပယီၤစ့ၢ်ကီးန့ၣ် နကွၢ်လၢ မဟါကိၣ်န့ၣ် ဟးခးအီၤတယုၢ်ဝဲဒၣ်ကျိဖးဒိၣ်, ဒီးအဝဲန့ၣ်န့ၣ် ထံဖိကီၢ်ဖိသ့ၣ်တဖၣ်သံတုၤလၢအသးက့ၣ်ထဲလဲၣ်တက့ၣ်ထဲလဲၣ်န့ၣ် တယၢၢ်ဘၣ်လီၤမးနီၤ, တုၤလၢအပတီၢ်တုၤလၢခးလီၤဝဲဒၣ်လၢ ပကတဲလဲၣ်န့ၣ် ခးလီၤဝဲဒၣ်လၢ ပှၤဖျီတၢ် ဒီးပှၤဘၣ်သံဝဲဒၣ်အါအါဂီၢ်ဂီၢ်န့ၣ်လီၤ. ဒီးတၢ်ဒုးတၢ်ယၤဒုးခဲအံၤဒုးဆူၣ်လီၤ. ဒီးသုးက့သၢနါစ့ၢ်ကီးန့ၣ် တၢ်ကစီၣ်န့ၣ်ထီၣ်မးမးလီၤ လၢ KTLA အီၤဒီး မ့မ့ၢ်လၢ KNU ဟီဒီး အဝဲသ့ၣ်တဖၣ်အီၤဒီး တဒုးထီၣ်နါဆူၣ် မ့မ့ၢ်လၢ PDF သ့ၣ်တဖၣ်အီၤဒီး တဘျီတခီၣ်န့ၣ် အဝဲသ့ၣ်တဖၣ်အိၣ်လၢကီၢ်ဒီဘ့ၣ်အဃိသတးန့ၣ် အဲၣ်ဒိးသ့ၣ်ညါလီၤအကစီၣ် အဲၣ်ဒိးသ့ၣ်ညါလီၤအဂ့ၢ်အကျိၤအဃိသတးဒီး ပာ်ဖျါထီၣ်ဝဲဒၣ်အိၣ်စ့ၢ်ကီးန့ၣ်လီၤ. အဃိသတးန့ၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် ဆူၣ်ဝဲဒၣ်ဒိၣ်မး, ဒီးတကးဒံးဘၣ်န့ၣ် အဝဲ လၢသုးက့ခံတပၤစ့ၢ်ကီးန့ၣ် ခဲအံၤန့ၣ် အဝဲပကတဲလၢတၢ် ခီပညီတၢ်တံာ်တာ်ဒီးအဝဲန့ၣ် ပကတဲလၢတၢ်တံာ်တာ် ဒီး တၢ်ဘၣ်ဂံာ်ဂူာ်အိၣ်ထီၣ်လၢအဝဲန့ၣ် ကယၤပံာ်သ့ဒီး KNU န့ၣ်လီၤ. ဒီးဖဲမဟါန့ၣ် အူကိၣ်ကၠံ ကွဲးလီၤဝဲဒၣ်လၢအဝဲန့ၣ်န့ၣ် ကယၤပံာ်သ့လၢဟဲပာ်လီၤဝဲဒၣ်အသုး ပာ်လီၤဝဲဒၣ်အဂ့ၢ် လၢတၢ်မဲာ်ညါသ့ၣ်တဖၣ်န့ၣ် လၢအဘူးဒီး KNU သ့ၣ်တဖၣ်န့ၣ် ဟ့ၣ်ဝဲဒၣ်တၢ်ဆၢကတီၢ်တနွံ လၢကဘၣ်ထုးထီၣ်ကွံာ်ဝဲလီၤ. မ့ၢ်တထုးဝဲဒုး အဝဲဒုးတၢ်ပိာ်ထွဲဒီးအခံကအိၣ်လီၤ. ဒီးအဝဲန့ၣ် ကိၣ်ကၠံန့ၣ် တဘျီခါန့ၣ် က့ၤမၤသကိးတၢ်ဒီး ဒုၣ်ဒါလီၤဘၣ်ဆၣ်နာ်တုၤလၢအဝဲန့ၣ်န့ၣ် မီၤစိရိၤလီၤဘၣ်ဆၣ်နာ်တုၤလၢအဝဲန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ် ထီဒါက့ၤဝဲဒၣ် ပကတဲလၢထီဒါက့ၤဝဲဒၣ် ခီပညီထီဒါက့ၤဝဲဒၣ် မီၤစိရိၤအဃိသတးဒီး အဝဲပာ်ဃုာ်ပာ်ဂီၢ်န့ၣ်လီၤ. ဒီးအဝဲန့ၣ်န့ၣ် တုၤလၢအိၣ်ဖဲန့ၣ်အဃိသတးဒီး မ့ၢ်ပှၤလၢပကတဲလၢဖီၣ်လီၤစုဒီး KNU န့ၢ်ဂ့ၤဂ့ၤလီၤမး. ဘၣ်မနုၤဃိန့ၢ်ဂ့ၤဂ့ၤလဲၣ်န့ၣ် အပတီၢ်တုၤလၢအဝဲထုးထီၣ်လံာ်ထုးထီၣ်လဲၢ်န့ၣ် အဝဲဟ့ၣ်စ့ၢ်ကီးဝဲဒၣ်မ့ၣ်တိၣ်မးနီၤ. ခီပညီဟ့ၣ်စ့ၢ်ကီးဝဲဒၣ် လံာ်ပာ်ကီၤဃုာ်ဒီးအဝဲန့ၣ် KNLA လၢသုးက့ခံ သုးက့ဝဲၤဒၢးမ့ၢ်ဂ့ၤ, သုးက့ခိၣ်မ့ၢ်ဂ့ၤ, ကီၢ်ရ့ၣ်ခိၣ်မ့ၢ်ဂ့ၤ သ့ၣ်တဖၣ်ခဲလၢာ်န့ၣ်လီၤ. ခီပညီန့ၣ် လံာ်လဲၢ်လၢတၢ်ထုးထီၣ်သ့ၣ်တဖၣ်န့ၣ် မ့မ့ၢ်လၢတၢ်မၤသကိးအီၤန့ၣ် အဝဲပှၤဟ့ၣ်ဃုာ်ဒၣ်မ့ၣ်တိၣ်ဒ်သိးကသ့ၣ်ညါထွဲ တၢ်ဂ့ၢ်ကီမ့ၢ်အိၣ်ထီၣ်ဒီး အဝဲဃ့ၢ်လီၤပှၤလီၤသကိး အဝဲကသ့အဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိးပာ်ဖျါဒီးပအဲၣ်ဒိးတဲဖျါန့ၣ် အဝဲန့ၣ်န့ၣ် ဘၣ်ဃးလၢပရဲၣ်ကျိၤမုၢ်ထီၣ်သ့ၣ်တဖၣ် တၢ်ဟူးတၢ်ဂဲၤ ဒီးပရဲၣ်ကျိၤမုၢ်ထီၣ်သ့ၣ်တဖၣ် အတၢ်ဖံးတၢ်မၤ လၢသုးက့ခံသုးက့သၢ အတၢ်ဟူးတၢ်ဂဲၤန့ၣ်လီၤ. ဒီးခဲအံၤန့ၣ် ပကွၢ်က့ၤန့ၣ် တၢ်လီၢ်ကိးတီၤဒဲးန့ၣ် ကိးတီၤဒဲးဃၣ်ဃၣ်န့ၣ် ပယီၤန့ၣ်အဲၣ်ဒိးထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်, အဲၣ်ဒိးထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ် ဒ်သိးလၢအဝဲန့ၣ်န့ၣ် ကန့ၢ်ဘၣ်က့ၤဝဲဒၣ်တၢ်လီၢ်တၢ်ကျဲလၢအလီၤမၢ်ကွံာ်, ခီပညီလီၤမၢ်ဒ်တမ့ၢ်မး ခီပညီကလုာ်ဒူၣ်ဖိသ့ၣ်တဖၣ်ဟံးက့ၤမ့ၢ်ဂ့ၤ, PN ခီပညီ PDF သ့ၣ်တဖၣ်ဟံးန့ၢ်မ့ၢ်ဂ့ၤ, အဝဲသ့ၣ်တဖၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤ လီၤတံၢ်လီၤဆဲး အိၣ်ဒီးတၢ်ရဲၣ်တၢ်ကျဲၤ ခီပညီန့ၣ် ဒီလီၤဃာ် project တၢ်မနုၤဝံၤကကနၤနၤလံမ့ၢ်နီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါန့ၣ်ပုၢ်ဝဲၢ်လီၤ. အဃိသတးန့ၣ်ဒီး တၢ်လီၢ်ကိးတီၤဒဲးဃၣ်ဃၣ်န့ၣ် ခဲအံၤန့ၣ် ပထံၣ်ဘၣ်လၢ ပယီၤသုးန့ၣ် အနၢ်တၢ်တအိၣ်တယၢၤက့ၤဘၣ်. တဘျီတခီၣ်န့ၣ် အဝဲသ့ၣ်တဖၣ်န့ၣ် ကဘၣ် recruit အပှၤမ့ၢ်နီၤ. ခီပညီ recruit အပှၤ recruit ဝဲဒၣ် ဟ့ၣ်ဝဲတၢ်သိၣ်လိ 3 လါ 3 လါဝံၤဒီး အဝဲန့ၣ်န့ၣ် ဆှၢဝဲဒၣ်ဆူတၢ်မဲာ်ညါ ဒီးကဘၣ်ဒုးတၢ်ယၤတၢ်န့ၣ်လီၤ. အဃိသတးန့ၣ်ဒီး ဖဲမဟါတနံၤန့ၣ် အီစံယါသုးကျိၤန့ၣ် ယထံၣ်ဘၣ်လၢပှၤက့ၤကွဲးလီၤက့ၤလၢ အဝဲ ခေတ်သစ် Media န့ၣ် ပှၤ interview အီၤ ဒီးစံးဝဲဒၣ်လၢသးဝဲန့ၣ်လၢညါန့ၣ် သးအိၣ်ဝဲဒၣ်လၢ အဝဲန့ၣ်န့ၣ် က့ၤဒုးက့ၤဝဲဒၣ်ပယီၤန့ၣ်လီၤ. တဘျီခါန့ၣ် သးအိၣ်ဝဲဒၣ်လၢ မြဝတီ တပၤ နာ်က့န့ၣ် သးမ့ၢ်ဒၣ်ပှၤပျံၤစဲးကၢးလီၤ. သးမ့ၢ်ပှၤပျံၤစဲးကၢးအဃိသတးဒီး ပယီၤဖီၣ်သးလၢသးပျံၤစဲးကၢးအဆၢကတီၢ် ဒီးအဝဲန့ၣ်န့ၣ် ပကတဲလဲၣ်န့ၣ် သး ခီပညီန့ၣ် သးစံၣ်ဖျိးဝဲဒၣ်ဝံၤလီၤန့ၣ် သးက့ၤဆူ KNLA အိၣ် ဘျီဒီးပှၤတဲအီၤလၢနကမၤတၢ်ဒ်လဲၣ်မ့ၢ်နီၤ. ကဲသးကဒုးက့ၤဝဲဒၣ်ပယီၤလီၤ. သးမ့ၢ်တဒုးပယီၤဒီးသးတစံၣ်ဖျိးအီၤမး. ဘၣ်မနုၤလဲၣ် သးဖံးတၢ်မၤတၢ်န့ၣ် အဝဲတနံၤဂီၢ်တနံၤဂီၢ်ဒီး မၤဝဲအီၣ်ဘၣ်ဝဲတနံၤဂီၢ်တနံၤဂီၢ်န့ၣ် ဘၣ်ဆၣ်သနာ်က့ခီဖျိလၢမီၤစိရိၤမၤဒ်န့ၣ်အဃိသတးဒီး ပကတဲလၢ သူၣ်က့ၣ်သးကါဒ်တမ့ၢ်ဘၣ် တၢ်တူၢ်ဘၣ် ခီပညီန့ၣ် စ့ဒၣ်ယၤ အိၣ်အဃိသတးဒီး အဝဲန့ၣ်န့ၣ် ကဟ့ၣ်ဆၢက့ၤတၢ် လၢကျဲလၢအဂၤတဘိန့ၣ်လီၤန့ၣ် အဝဲ စံးဘၣ်ဝဲဒၣ် တၢ်ကစီၣ်ပူၤလၢ Karen National အဝဲန့ၣ် Karen National Liberation Army အဝဲ HQ headquarter ထုးထီၣ်ပာ်ဖျါဝဲဒၣ် တဘ့ၣ်ဖိတဘ့ၣ်ဖိ နမ့ၢ်ထံၣ်န့ၢ်ပှၤ interview န့ၣ် အဝဲဖဲန့ၣ်န့ၣ် အိၣ်ခဲလၢာ်လီၤမ့ၢ်နီၤ. အဝဲန့ၣ်တခါ ဒီးဆူမဲာ်ညါတခါန့ၣ် အဝဲ ဆူမဲာ်ညါတခါန့ၣ် အဝဲ တၢ်လၢယအဲၣ်ဒိးတဲန့ၣ် ရၢၢ်ခၢၣ် ဒုးတၢ်ယၤတၢ်အဃိသတးန့ၣ် အထံရူၢ်ကီၢ်သဲးဆီတလဲအသး အိၣ်အါမးလီၤ. ရၢၢ်ခၢၣ်ဒုးတၢ်အဃိသတးန့ၣ်န့ၣ် အထံရူၢ်ကီၢ်သဲးဆီတလဲအသးန့ၣ်အိၣ်အါမးလီၤ. ခဲအံၤန့ၣ် Bangladesh ဒီးအဝဲန့ၣ် India သ့ၣ်တဖၣ်န့ၣ် တပာ်ပနီၣ်ဝဲဒၣ် ရၢၢ်ခၢၣ်လၢအမ့ၢ်ဝဲဒၣ် ခီပညီတပာ်ပနီၣ်ဝဲဒၣ်ရၢၢ်ခၢၣ်လၢအမ့ၢ်ဝဲဒၣ်ပဒိၣ်တဖုဘၣ်. ဘၣ်ဆၣ်သနာ်က့န့ၣ် လၢအဝဲန့ၣ်န့ၣ် ပကတဲလဲၣ်န့ၣ် ဘၣ်ဆၣ်သနာ်က့န့ၣ် လၢအမ့ၢ်ဝဲဒၣ် informal ခီပညီ informal diplomacy န့ၣ် အဝဲပာ်ပနီၣ်စ့ၢ်ကီးဝဲဒၣ်န့ၣ်လီၤ. ကဘၣ်ရ့လိာ်အသးလီၤ. မ့ၢ်တရ့ဘၣ်န့ၣ်တသ့ဘၣ်. မ့ၢ်တရ့ဘၣ်န့ၣ်တသ့ဘၣ်လီၤ. အဃိသတးန့ၣ် လၢဒ်သိးလၢ humanitarian aid မ့ၢ်ဂ့ၤတၢ်မနုၤန့ၣ် အဝဲန့ၣ်ဟဲခီဖျိဝဲဒၣ်အီၤ ဒီးကဘၣ်ရ့ဝဲဒၣ်သ့သ့ဘၣ်ဘၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပအဝဲသ့ၣ်တဖၣ်န့ၣ် ခီဖျိလၢဒုးတၢ်ပၢဘၣ်ဟီၣ်ကဝီၤအဃိသတးန့ၣ်န့ၣ် တၢခံသၢန့ၣ် ထံဂုၤကီၢ်ဂၤသ့ၣ်တဖၣ်န့ၣ် ထံၣ်အီၤလီၤ. ဒ်န့ၣ်အသိးန့ၣ်ဒီး ပဝဲလၢ ကညီဒီကလုာ်စၢဖှိၣ်ကရၢမ့ၢ်ဂ့ၤ ကရူၢ်ကရၢဒ်သိးလၢအလီၢ်မုၢ်လီၤဖးမ့ၢ်ဂ့ၤသ့ၣ်တဖၣ်ခဲလၢာ် တဂၤလၢပကစၢ်လီၢ်ကဝီၤ တဂၤလၢပကစၢ်လီၢ်ကျဲဒၣ်ဝဲ ဒီးပပၢအီၤမ့ၢ်န့ၢ် ဒီးပမၤမ့ၢ်သ့ ဒီးပလဲၤအီၤမ့ၢ်န့ၢ်န့ၣ် ယဆိကမိၣ်သးလၢ ဆူမဲာ်ညါန့ၣ် ယိၤန့ၣ်ဘၣ်သ့ၣ်သ့ၣ်လၢ ကကွၢ်ကၠိပဝဲသ့ၣ်တဖၣ်သ့သ့မ့ၢ်နီၤ. ပမ့မ့ၢ်လီၤလၢပမ့ၢ်အိၣ်တပိာ်တလိာ် ပဒဲတဒု ပမ့ၢ်တနာ်လိာ်ပသး ပအ့ၣ်လိာ်ပသး ပဝၤလိာ်ပသး ပဆိၣ်လိာ်ပသး ပထုလိာ်ပသးဒီး ယဆိကမိၣ်သးလၢအဝဲ ကထံၣ်လိာ် ခီပညီန့ၣ် နကဒုးအိၣ်ထီၣ်ဒၣ် သးက့တမၤက့န့ၣ်ခီဒီး ကီဒိၣ်မးမ့ၢ်နီၤ. ဘၣ်ဆၣ်ဒီးပှၤအိၣ်ဝဲတနီၤနီၤဒုး ကွၢ်ဒုးတဖျါတအိၣ်ဆိဘၣ်. လၢ social media န့ၣ်တဖျါဘၣ်. လၢအဖံးတၢ်မၤတၢ်မနုၤန့ၣ် ဖံးကစုမၤကစု အီၣ်ကစုအိၣ်ကစုလီၤ. ဘၣ်ဆၣ်နာ်က့ဟီန့ၣ် အတၢ်ဖံးတၢ်မၤန့ၣ် ဒ်သိးအၤစံယၤထံကီၢ်န့ၣ် ထံၣ်လိာ်အသးတဘျုးဘ့ၣ်လံ. ဒီးကလဲၤဆူမဲာ်ညါဒ်လဲၣ်ဒ်လဲၣ်န့ၣ် ဒီလိာ်ဃာ်ဝဲ strategy operation အဝဲန့ၣ် planning tactical သ့ၣ်တဖၣ်န့ၣ် အိၣ်လီၤတံၢ်လီၤဆဲးလီၤ. နပတတဲမံၤဘၣ်မ့ၢ်နီၤ. နမ့မ့ၢ် ပှၤတနီၤနီၤဃီဒီး ခိၣ်နၢ်တနီၤနီၤဃီဒီး အတၢ်ကအိၣ်အပတီၢ်ထဲလဲၣ် ကလဲၤတုၤဖဲလဲၣ်ဃီဒီး ပကယဲၢ်တဘၣ်ဘၣ်မ့ၢ်နီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်လၢယဟ့ၣ်ဒိဟ့ၣ်တ့ၢ်ဝဲဒၣ် ဘၣ်ဃးလၢရၢၢ်ခၢၣ်န့ၣ် ဒုးတၢ် က့ၤမၤန့ၢ်က့ၤအထံဆၢကီၢ်ဆၢ အဃိသတးန့ၣ်န့ၣ် ပှၤပာ်လုၢ်ပာ်ပှ့ၤအီၤ ဒီးအဝဲန့ၣ်န့ၣ် န့ၢ်ဘၣ်ဝဲဒၣ် သးက့တမၤက့ဒ်န့ၣ် လၢ humanitarian aid န့ၣ်အပတီၢ်ဒ်န့ၣ် အဃိသတးန့ၣ်န့ၣ် ပဝဲပှၤကညီန့ၣ် ဒ်သိးပကန့ၢ်ဘၣ်အဂီၢ်န့ၣ် ပကမၤတၢ်မနုၤလဲၣ် ပကအိၣ်မူဒ်လဲၣ် ဒီးပကပာ်ဖှိၣ်လိာ်ပသးလၢ one command အဖီလာ်န့ၣ်ဒ်လဲၣ်ဒီး မ့ၢ်ဒၣ် နးနးယၤယၤ ပကဘၣ်ပမူပဒါကိးဂၤဒဲးလီၤ. တမ့ၢ်ထဲခိၣ်နၢ်မူဒါဘၣ်, တမ့ၢ်ထဲထံဖိကီၢ်ဖိအမူဒါဘၣ်, ခိၣ်နၢ်န့ၣ်ဟဲထီၣ်ဒၣ်လၢထံဖိကီၢ်ဖိလီၤ. အဃိသတးန့ၣ်ဒီး ဖဲလၢအိၣ်ဒီးတၢ်စိတၢ်ကမီၤဒီး ကမၤဒ်လဲၣ်ဒ်လဲၣ် ဘၣ်ဆၣ်သနာ်က့န့ၣ် မုၢ်တနံၤန့ၣ် ပှၤတစူၤလဲၤ ပှၤတစူၤဟဲ ပှၤတစူၤက့ၤ ပှၤတစူၤလဲၤ, အဃိသတးဒီး တၢ်ခွဲးတၢ်ယာ်အိၣ်ဒ်လၢ ထံဖိကီၢ်ဖိ အဂီၢ်ဒီဒူၣ်ဒီထၢန့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲ ဒီးပအဲၣ်ဒိးပာ်ဖျါအီၤစ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဆူမဲာ်ညါတခါ အဝဲန့ၣ်န့ၣ် လၢသုးက့လွံၢ်တပၤစ့ၢ်ကီး တၢ်ကစီၣ်ဒုးဟးထီၣ်ဒီဒူၣ်လံ. သုးက့လွံၢ်တပၤစ့ၢ်ကီးန့ၣ် ပထံၣ်ဘၣ်လၢခဲအံၤန့ၣ် ပယီၤန့ၣ် ထိဝဲဒၣ်သုးကျိၤန့ၣ် ဒိၣ်ဒိၣ်မုၢ်မုၢ်လီၤ. ဒီးထိဝဲဒၣ်သုးကျိၤဘၣ်ဆၣ်န့ၣ် တဘျုးလါလံ နတၢ်ပၢၢ်ဆၢဖိသ့ၣ်တဖၣ်န့ၣ် ပာ်ဖှိၣ်မၤသကိးအသိး KNDO မ့ၢ်ဂ့ၤ, ဒီး KTLA တနီၤမ့ၢ်ဂ့ၤ, ဒီးဒ်သိးအဝဲန့ၣ်န့ၣ် KNLA မ့ၢ်ဂ့ၤ PDF မ့ၢ်ဂ့ၤ သ့ၣ်တဖၣ်န့ၣ် အဝဲပာ်ဖှိၣ်မၤသကိးဒီးဒုးဝဲဒၣ်န့ၣ် ဒုးဝဲတပှၢ်ကဲၤ. အဃိသတးန့ၣ်ဒီး ပထံၣ်ဘၣ်လၢတၢ်ကဲဘျုးကဲဖှိၣ် ဒီးလၢဒီသဒၢဝဲဒၣ် ဒုၣ်ဒါန့ၣ်န့ၢ်ဖးဒိၣ်ညါမ့ၢ်နီၤ, ဒီးမ့ၢ်ဝဲဒၣ်တၢ်ခွဲးတၢ်ယာ်ဖးဒိၣ်တခါန့ၣ်လီၤ. အဃိသတးန့ၣ်ဒီး လၢပာ်ဒုးပယီၤစခါန့ၣ် သုးက့ဃုတပၤဒုးကအိၣ်တ့ၢ်ဝဲဒၣ်လၢပကတၢၢ်သ့ၣ်ဘီဘိ, ဝီၤလ့ၤ, ဝၣ်မံထါ, အူကြ့ၣ်ထါ, ဒီးပကတဲကနဲလ့, မီခံ, ဒီးထံကပျၢၤလီၤ. ဒီးအဝဲအိၣ်တ့ၢ်ဝဲဒၣ်သ့ၣ်တဖၣ်န့ၣ်ခီဒုး ဆူမဲာ်ညါတကဲဒုး ပသ့ၣ်ညါလၢ တၢ်အိၣ်သးမ့ၢ်ဂ့ၤထီၣ်ဒ်ဂ့ၤထီၣ်ဂ့ၤထီၣ်ဒုး ဆိကမိၣ်သးလၢ အဝဲန့ၣ်န့ၣ် တၢ်အိၣ်သးဒုးကဂ့ၤဒိၣ်ဃီလီၤမ့ၢ်နီၤ. အရ့ဒိၣ်ကတၢၢ်လၢဘၣ်ဖံးသကိးမၤသကိးတၢ်တခီ, ဒီးတကးဒံးဘၣ်န့ၣ် ခဲအံၤန့ၣ် ပယီၤနာ်က့န့ၣ် တၢ်ထံၣ်လၢကဆ့ၣ်ကီၢ်မ့ၢ်ဂ့ၤ ကရၢၢ်ခၢၣ်ကီၢ်မ့ၢ်ဂ့ၤ ကဘၣ်ဃ့ကဘီယူၤန့ၣ် ဆိကမိၣ်သးကဘီယူၤနာ်က့ တချုးကိးဆၢကတီၢ်ဒဲးဘၣ် ကဘီယူၤဒုးသုးန့ၣ် ကအိၣ်ဒၣ် 100 100 ဘျဲၣ်လီၤ. ဒီးတၢ်လၢန့ၣ်ဃ့တဘ့ၣ် လၢန့ၣ်ခံဘ့ၣ်သၢဘ့ၣ်န့ၣ် တၢ်လၢာ်ဖးအါညါ လၢကရ့ၣ်နံၤကီၢ်စ့ၢ်ကီးန့ၣ် တၢ်ဒုးဖးဆူညါမ့ၢ်နီၤ. အဃိသတးန့ၣ်ဒုး ဆိကမိၣ်သးဒုး အဝဲဒ်သိးနဖဲန့ၣ် ကဃ့ကဘီယူၤကဃ့စ့ၢ်ကီးဝဲ မ့ၢ်ကန့ၢ်ထဲလဲၣ် တန့ၢ်ထဲလဲၣ် ထီၣ်ဘးထဲလဲၣ် တထီၣ်ဘးထဲလဲၣ်ခီဒုး အဝဲဒုး တယၣ်တဘၣ်မ့ၢ်နီၤ. နာ်က့ဒီး တၢ်မ့ၢ်တထီၣ်ဘးဒုး အါတက့ၢ်လၢအဟ့ၣ်လီၤသးလီၤ. ဆိကမိၣ်လၢ အမ့ၢ်မၤဝဲဒ်န့ၣ်ဒုး ဆူမဲာ်ညါတယံာ်တထီဘးန့ၣ် အဝဲကဟ့ၣ်လီၤအသးကအါထီၣ်အါထီၣ်လီၤ. အဃိသတးန့ၣ်ဒီး တနံၤညါအံၤ တဂီၤညါအံၤ တဟါညါအံၤခီဒုး အဝဲဆၢဂ့ၤဆၢဝါသုလီၤ. ထံၣ်လိာ်သးဆူမဲာ်ညါတဆၢ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤဂံၢ်ပှဲၤဘါ နၢၤဒုၣ်နၢၤဒါကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တၢ်ဘျုး.